23 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်, ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် ကီၢ်ခိၣ် Donald Trump အစံးဘှါယ့ဘၣ်ဒိနီၤ, အမုၢ်ကျိၤဝဲၤကွာ်ဘၣ်ဒိနီၤ, ပတဲလၢမုၢ်ကျိၤဝဲၤကွာ်သ့ ဘၣ်ဆၣ်ဒီးညီနုၢ်ပတဲစံးဘှါယ့နီၤ, အဃိသတးန့ၣ် ဒ်သိးသုနၢ်ပၢၢ်ညီအီၤ, ဒီးစးထီၣ်ဝဲဒၣ်လၢတၢ်ကဲထီၣ်ဝဲဒၣ်လၢနီၤ US Capitol ဝံၤအလီၢ်ခံန့ၣ်နီၤ, business သ့ၣ်တဖၣ်န့ၣ် အဝဲသ့ၣ်ကျဲးစၢးနီၤ, ပဒ့ၣ်ကွံာ်အသးဒီးကီၢ်ခိၣ် Donald Trump နီၤ, အဝဲသ့ၣ်တအဲၣ်ဒိးမၤသကိးလၢၤတၢ်လၢ Donald Trump ဘၣ်, ဘၣ်ဃးဒီးမုၢ်ကျိၤဝဲၤကွာ်န့ၣ်နီၤ, ဘၣ်မနုၤဃိလဲၣ်နီၤ, အဝဲတအဲၣ်ဒိးဝဲဒၣ်လၢအမံၤဟးဂီၤဘၣ်, ဒီးအဆိကတၢၢ်န့ၣ်နီၤ, New York City နီၤ, New York ဝ့ၢ်ဒၣ်ဝဲနီၤ, အဝဲဝ့ၢ်ခိၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ကယဲၢ် contract မ့ၢ်ဂ့ၤနီၤ စံးဘှါယ့လၢအမၤဘၣ်ထွဲဒီး Donald Trump န့ၣ် အဝဲက cancel ဝဲဒၣ်ခဲလၢာ်ခဲဆ့နီၤ, ဒီး New York န့ၣ်မ့ၢ်ဒၣ်ကီၢ်ခိၣ် Donald Trump အိၣ်ဖျဲၣ်ထီၣ်အလီၢ်မ့ၢ်နီၤ, အဒ့ပီၢ်လီၢ်မ့ၢ်နီၤ, ဒီး New York အ mayor လၢအမ့ၢ်ဒၣ် Bill de Blasio နီၤ, တနံၤညါအံၤန့ၣ်နီၤ အဝဲကွဲးလီၤဒၣ် statement မ့ၢ်နီၤ, တဲဒၣ်လၢ The city of New York will not be associated with those unforgivable acts in any shape, way or form နီၤ, တဲဒၣ် New York ဝ့ၢ်န့ၣ်နီၤ, တအဲၣ်ဒိးမၤဘၣ်ထွဲသးဒီးနီၤ ပှၤလၢအမၤဝဲဒၣ်တၢ်လၢအဝဲန့ၣ် ပပျၢ်တၢ်ကမၣ်တန့ၢ်ဘၣ်မ့ၢ်နီၤ, ဒီးအဝဲတအဲၣ်ဒိးမၤဘၣ်ထွဲသးလၢကျဲနီတဘိဘၣ်နီၤ, ဒီးအဝဲက cancel ကွံာ်ဝဲဒၣ်နီၤ Central Park နီၤ, အဝဲန့ၣ် company လၢအမၤသကိးဝဲဒၣ်ဒီး Donald Trump လၢတနံၤတနံၤန့ၣ် အထုးထီၣ်ဝဲဒၣ်စ့န့ၣ် 17 ကကွဲၢ်န့ၣ်နီၤ ကပ့ၤကွံာ်ဝဲနီၤ, ဘၣ်ဃးဝဲဒၣ်လၢတၢ်ဝဲန့ၣ်နီၤ Trump အဖိခွါလၢအမ့ၢ်ဒၣ် Eric န့ၣ်နီၤ အဝဲပဲာ်အၢပဲာ်သီဝဲဒၣ်နီၤ New York mayor ဒီးတဲဒၣ်နီၤ yet another example of Mayor de Blasio incompetence and blatant disregard for the fact နီၤ, အတဲဝဲဒၣ်န့ၣ် မ့ၢ်ဝဲဒၣ် အဝဲန့ၣ် Mayor de Blasio အတၢ်မၤလၢ အဝဲန့ၣ် ပတဲတၢ်လဲၣ် တအိၣ်ဝဲဒၣ်ဒီးအမိၢ်လံၤမိၢ်ပှၢ်တၢ်နီၢ်ကီၢ်ဘၣ်မ့ၢ် fact မ့ၢ်နီၤ, တဲဒၣ် the city of New York has no legal right to end our contract နီၤ, တဲဒၣ် New York ဝ့ၢ်န့ၣ် တအိၣ်ဝဲဒၣ်ဒီး အဝဲန့ၣ် တၢ်ဘျၢလၢအဖိးသဲစးမ့ၢ်နီၤ legal right လၢကပတုာ်ဝဲဒၣ် contract ဒီးအဝဲသ့ၣ်ဘၣ်နီၤ, if they elect to proceed နီၤ, တဲဒၣ်အဝဲသ့ၣ်မ့ၢ်ဃုထၢလၢကဆဲးလဲၤဝဲဒၣ်ဒ်န့ၣ်န့ၣ် they will owe the Trump Organization 30 million နီၤ, အဝဲသ့ၣ်ကဘၣ်ဟ့ၣ်က့ၤဝဲဒၣ် အဝဲန့ၣ် Trump အတၢ်ကရၢကရိန့ၣ် အကကွဲၢ် 30 နီၤ, this is nothing more than political discrimination and we plan to fight vigorously နီၤ, အတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ် ထံရူၢ်ကီၢ်သဲးတၢ်ကွၢ်တလီၢ်နီၤ, အဃိသတးန့ၣ် အဝဲသ့ၣ်ကဒုးက့ၤဝဲဒၣ်ဆူၣ်ဆူၣ်လီၤနီၤ, အဃိသတးန့ၣ်နီၤ အဝဲန့ၣ် စးထီၣ်ဝဲဒၣ်လၢနီၤ တၢ်တၢထီၣ်တၢလီၤကဲထီၣ်ဝံၤန့ၣ်နီၤ, အဝဲန့ၣ် Shopify န့ၣ်လၢအကဲစ့ၢ်ကီးဝဲဒၣ် online shopping နီၤ, ထုးလီၤကွံာ်စ့ၢ်ကီးဝဲဒၣ် Donald Trump အ brand သ့ၣ်မ့ၢ်နီၤ, အဝဲအဖိမုၣ်အ brand သ့ၣ်အိၣ်မ့ၢ်နီၤ, ဒီးထုးထီၣ်တၢ်ဖိတၢ်လံၤလၢတရူးကီၢ်ဒီးက့ၤဆါဝဲသ့ၣ်န့ၣ်အိၣ်, ဒီးအဝဲန့ၣ် Twitter စ့ၢ်ကီးပံးဃာ် social media platform နာ်က့ပံးဃာ်ဝဲနီၤ, တကးဒံးဘၣ်နီၤ လၢအပူၤကွံာ်န့ၣ် ပနၢ်ဟူဝဲဒၣ် Parler app လၢအဝဲန့ၣ် Amazon မ့ၢ်ဂ့ၤ Google မ့ၢ်ဂ့ၤနီၤ Apple မ့ၢ်ဂ့ၤ ထုးလီၤကွံာ်ဝဲန့ၣ်နီၤ, တနံၤညါအံၤန့ၣ်နီၤ အဝဲန့ၣ် ယနၢ်ဟူအါထီၣ်ဝဲဒၣ်တၢ်ကစီၣ်နီၤ, လၢယသကိးကလီၤဝါမှံတဲဝဲဒၣ်နီၤ, ပှၤတဂၤ တချုးဒံးလၢတၢ်ထုးလီၤကွံာ်ဒၣ် Parler app ဒံးဘၣ်န့ၣ်နီၤ, ပိာ်မုၣ်တဂၤ hack ဝဲဒၣ် app တခါန့ၣ်နီၤ, နုာ်လီၤမၤန့ၢ်ဝဲဒၣ် ကယဲၢ်တၢ်ဂ့ၢ်တၢ်ကျိၤခဲလၢာ် ဒ်သိးလၢပှၤကတိၤတၢ် ပှၤ share တၢ်ဂ့ၢ်တၢ်ကျိၤတၢ်ဂီၤနီၤ, လၢအဝဲန့ၣ် ကူၣ်ထီၣ်ဖးလီၤဝဲဒၣ်လၢအဝဲန့ၣ် ကလဲၤမၤတၢထီၣ်တၢလီၤတၢ်မ့ၢ်ဂ့ၤနီၤ, ဒီးပှၤသ့ၣ်တဖၣ်န့ၣ်နီၤ ကသူဝဲဒၣ် app တခါန့ၣ် အဝဲသ့ၣ်ကဘၣ် register ဝဲ ဒီးကဘၣ်သူဝဲဒၣ် driver license အဃိသတးန့ၣ် တၢ်ဂ့ၢ်တၢ်ကျိၤခဲလၢာ်အိၣ်ဖဲန့ၣ်နီၤ, ဒီးအဝဲ download န့ၢ်ချုးဝဲဒၣ်တၢ်ဂ့ၢ်တၢ်ကျိၤဆၢခဲလၢာ်ဒီးဟ့ၣ်လီၤဝဲဒၣ်လၢ FBI လၢတၢ်န့ၣ်အဃိန့ၣ်နီၤ FBI မ့ၢ်ဂ့ၤ ပဒိၣ်တၢ်ကရၢကရိလၢအလူၤဖီၣ်ဝဲဒၣ်ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်အုၣ်ကီၤဒီဒူၣ်နီၤ လၢအဝဲန့ၣ်အကလီၢ်တဖၣ်, အဃိသတးန့ၣ် အဝဲသ့ၣ် review ဝဲန့ၣ် တၢ်ဆၢကတီၢ်န့ၣ် က take time မ့ၢ်နီၤ, တၢ်ဆၢကတီၢ်ကလိၣ်လၢက review ခဲလၢာ်ဘၣ်ဆၣ်ဒီးနီၤ အဝဲသ့ၣ်ကဖီၣ်န့ၢ်က့ၤဒၣ် ပှၤသ့ၣ်တဖၣ်လၢအပာ်ဃုာ်မၤသကိးတၢ်လၢတၢ်တၢထီၣ်တၢလီၤဝဲန့ၣ်, ဒီးအဝဲန့ၣ်အဆိကတၢၢ်တခါနီၤ ကီၢ်ခိၣ် Donald Trump နီၤ ကစးဒၣ်ဝဲစံးဘှါယ့ဘၣ်ဒိဒီးခံခါတခါန့ၣ်နီၤ Donald Trump န့ၣ်လၢအဝဲမ့ၢ်ဝဲဒၣ်ပှၤတဂၤလၢအမၤတၢ်သူၣ်ထီၣ်ဘှီထီၣ်နီၤ, real estate အမဲာ်ညါန့ၣ် အဝဲအိၣ်စ့ၢ်ကီးဝဲဒၣ် golf course နီၤ, အဝဲန့ၣ်ပှၤတီၢ်ဝဲဒၣ်ချံဒံၣ်န့ၣ် အဝဲန့ၣ်အ golf န့ၣ် အိၣ်ဝဲဒၣ်တဘျုးဘ့ၣ်မ့ၢ်နီၤ, အဃိသတးန့ၣ်နီၤ စးထီၣ်ဝဲဒၣ်လၢတၢ်ကဲထီၣ်ဝံၤန့ၣ် PGA နီၤ, PGA လၢအမ့ၢ်ဝဲဒၣ် Professional Golfer Association နီၤ. ပြိဝဲအံၤန့ၣ် မ့ၢ်ဝဲဒၣ်ဒ်သိး ကိးနံၤဒဲးန့ၣ် အဝဲသ့ၣ်မၤဒၣ်တၢ်ပြၢလၢပှၤကဲဝဲဒၣ်ပှၤတီ golf လၢ professional တဖၣ်မ့ၢ်နီၤ. ဒီးအဝဲသ့ၣ်တဖၣ်စ့ၢ်ကီးနီၤ တဲဒၣ် the 2022 PGA Championship will not be played at Trump National Golf Club နီၤ လၢ New Jersey နီၤ. အဝဲ CEO နီၤ တဲလီၤဝဲဒၣ်လၢနီၤ 2022 နီၤ PGA Championship မ့ၢ်နီၤ တၢ်ပြၢဖးဒိၣ်န့ၣ်နီၤ အဝဲသ့ၣ်တမၤဝဲဒၣ်လၢအဝဲန့ၣ် Trump အ golf course လၢၤဘၣ်နီၤ, Trump အဝဲန့ၣ် တၢ်တီချံဒံးအလီၢ်လၢၤဘၣ်နီၤ. လၢညါအပူၤကွံာ်န့ၣ် အဝဲသ့ၣ်မၤထီဘိလီၤမ့ၢ်နီၤ. ဒီးအဝဲသ့ၣ်မၤန့ၣ် အဝဲသ့ၣ်ဘၣ်ငါတၢ်လီၤ ဒီးပှၤတီ golf တခါန့ၣ် အပှ့ၤဒိၣ်မးနီၤ. ယအိၣ်လၢဝ့ၢ်ဆံးဆံးဖိဖဲအံၤန့ၣ်နီၤ membership န့ၣ် တနံၤတနံၤန့ၣ် သၢမၢအသ့ၣ်ထဲန့ၣ်ညါ, အန့ၣ်မးန့ၣ် အလိာ်ကွဲဘၣ်လီၤ တၢ်ကိၢ်ခါတစိၢ်တလီၢ်မ့ၢ်နီၤ club member န့ၣ်နီၤ. အဃိသတးန့ၣ် ယဆိကမိၣ် ပှၤတီဝဲဒၣ်ချံဒံးတခါအံၤ ပှၤငါဝဲဒၣ်ကီၢ်ခိၣ် Donald Trump အတၢ်လီၢ်န့ၣ်န့ၣ် ဘၣ်စ့ဒီဒူၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် အဝဲသ့ၣ်တဲဒၣ်မ့ၢ်နီၤ The PGA of America Board of Directors voted tonight to exercise the right to terminate the agreement to play the 2022 PGA Championship at the Trump Bedminster နီၤ. အဝဲသ့ၣ်တဲဒၣ်လၢအဝဲသ့ၣ် board နီၤ အဝဲန့ၣ် အကမံးတံာ်ဒၣ်ဝဲဟ့ၣ်ဝဲဒၣ်တၢ်ဖးလၢနီၤ ကပတုာ်ဝဲဒၣ်နီၤ က cancel ကွံာ်ဝဲဒၣ် အဝဲသ့ၣ် အတၢ်အၢၣ်လီၤလၢကလဲၤတီဝဲဒၣ် ကငါဝဲဒၣ်ကီၢ်ခိၣ် Donald Trump အ golf course မ့ၢ်နီၤ. ဒီးအဝဲသ့ၣ်တဲဝဲဒၣ်မ့ၢ်နီၤ It has become clear that conducting the PGA Championship at Trump Bedminster would be detrimental to the PGA and America brand နီၤ. အတဲဒၣ်မ့ၢ်နီၤ ကဲဝဲဒၣ်လၢအဝဲသ့ၣ်ဂီၢ်န့ၣ် ဖျါရှဲဝဲဒၣ်လၢအဝဲသ့ၣ်မ့ၢ်လဲၤတီဝဲဒၣ် golf လၢ Trump အတၢ်လီၢ် မ့ၢ်ငါဒၣ် Trump အတၢ်လီၢ်န့ၣ် ကဘၣ်ဒိဝဲဒၣ်အဝဲသ့ၣ်အသူသ့ၣ်လၤကပီၤအမံၤအသၣ် ဘၣ်မနုၤဃိလဲၣ်နီၤ. အဝဲန့ၣ် အမဲရကၤဖိအါဂၤမ့ၢ်ဂ့ၤနီၤ ထံၣ်ဝဲဒၣ် Trump လၢအမ့ၢ်ဝဲဒၣ် ပတဲတၢ်လၢအမံၤဟးဂီၤမ့ၢ်နီၤ ဘၣ်ဃးဝဲဒၣ်လၢ capital တၢ်ကဲထီၣ်ဝဲန့ၣ်နီၤ တၢ်ထံၣ်ဝဲဒၣ်လၢအဝဲမ့ၢ်ပှၤတဂၤလၢအဆီၣ်ထွဲတၢ်အဃိသတးန့ၣ် business တၢ်လၢ business သ့ၣ်တဖၣ်န့ၣ် အမံၤန့ၣ်အရ့ဒိၣ်မ့ၢ်နီၤ. ဒီးပှၤကမျၢၢ်န့ၣ် အိၣ်ဝဲဒၣ်တၢ်စိကမီၤဖးဒိၣ်ညါ business လၢအမၤသကိးတၢ်ဒီးပှၤလၢ ပတဲတၢ်လဲၣ် အမံၤတဂ့ၤသးတဂ့ၤဘၣ်န့ၣ်နီၤ ပှၤလၢအဝဲပှ့ၤတၢ်သ့ၣ်တဖၣ်မ့ၢ်ဂ့ၤနီၤ ပှၤလၢအမၤသကိးတၢ်မ့ၢ်မၤဂ့ၤနီၤ ပှၤကမျၢၢ်သ့ၣ်န့ၣ် အဝဲသ့ၣ်န့ၣ် ကပဲာ်အၢပဲာ်သီဝဲလီၤ. အဃိသတးန့ၣ် business သ့ၣ်တဖၣ်န့ၣ် အဝဲသ့ၣ်ပျံၤဝဲနီၤ ပှၤကမျၢၢ်အိၣ်ဒီးတၢ်စိကမီၤအဃိသတးန့ၣ် တအဲၣ်ဒိးဝဲဒၣ်လၢအမံၤဟးဂီၤဘၣ် တအဲၣ်ဒိးဝဲဒၣ်လၢအ image နီၤ အ company အမံၤအ brand ဟးဂီၤဘၣ်အဃိသတးန့ၣ် အဝဲသ့ၣ်ထုးဖးကွံာ်သးနီၤ. ဒီးအဂၤန့ၣ်အိၣ်ဝဲဒံးအါမးနီၤ လၢအဝဲန့ၣ် Trump အ golf course လၢဘၣ်ဟ့ၣ်ဝဲဒၣ်စ့လၢတဟ့ၣ်ဘၣ်ဒီး တၢ်ကသ့ဝဲဒၣ်တၢ်ဖိတၢ်လံၤလၢ New York သ့ၣ်န့ၣ် အိၣ်စ့ၢ်ကီးနီၤ. ဒီးအဂၤတမံၤန့ၣ်နီၤ ကီၢ်ခိၣ် Donald Trump မ့ၢ်စံးလီၤဝဲဒၣ်လၢနီၤ ကီၢ်ခိၣ်အလီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ကွီၢ်မ့ၢ်န့ၣ်ဃုခါနီၤ လၢအတဝံၤတတဲာ်ဒံးဘၣ်နီၤ. ဒီးလၢအဝဲထီၣ်ဝဲဒၣ်ခီၣ်ထံးတနံၤန့ၣ် တၢ်လိာ်ကွီၢ်အါမးနီၤ. ဒီးတမ့ၢ်ထဲကီၢ်ခိၣ် Trump ဘၣ် ပှၤထီၣ်ဝဲတဂၤလၢ်လၢ်န့ၣ်နီၤ နမၤဝဲဒၣ်ထံရူၢ်ကီၢ်သဲးန့ၣ်နီၤ ပှၤဃုနတၢ်ကမၣ်ခဲလၢာ်လီၤနီၤ. အဃိသတးန့ၣ် လၢ Obama ကဲဒံးကီၢ်ခိၣ်ခါန့ၣ် Republican တဖၣ်ဃုအတၢ်မၤခဲလၢာ်ခဲဆ့ ဘၣ်ဆၣ်ဒီး Obama န့ၣ် အဝဲန့ၣ် အဝဲကူၣ်ဘၣ်ကူၣ်သ့အဃိသတးန့ၣ်နီၤ အဝဲအိၣ်မူဝဲသ့အဃိန့ၣ် ပှၤဃုအတၢ်ကမၣ်တန့ၢ်ဘၣ်. လၢ Obama အစိၤန့ၣ်နီၤ အဝဲန့ၣ် Republican တဲအီၤဂ့ၤလၢ TV ဒ်လဲၣ် Republican တဲအီၤဂ့ၤလၢ အအီၣ်ဝဲဒၣ် hot dog အဖၢနုာ်ဝဲဒၣ် sauce နီၤ. အဃိသတးန့ၣ် အကဲတၢ်ကစီၣ် ဘၣ်ဆၣ်ဒီး Donald Trump အစိၤန့ၣ်နီၤ တၢ်ကစီၣ်သ့ၣ်တဖၣ်မနုၤလဲၣ် အဝဲမံဃုာ်ဒီးအဝဲန့ၣ် ပိာ်မုၣ်အမနုၤမတၤတၢ်ဒုးန့ၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးတဲဝဲဒၣ်ခဲအံၤန့ၣ်နီၤ နကဲဝဲဒၣ်ပှၤဂဲၤထံရူၢ်ကီၢ်သဲးန့ၣ်နီၤ ပှၤကဟဲတိုက်ခိုက်နၤန့ၣ် အိၣ်ကျဲအါဘိ အဃိသတးန့ၣ် နမ့ၢ်တပလီၢ်သးန့ၣ် ညီဒိၣ်မးလၢနကလီၤမ့ၢ်နီၤ. အဃိသတးန့ၣ် လီၤဂာ်လၢကီၢ်ခိၣ် Donald Trump နီၤ လၢအမံၤဟူသၣ်ဖျါလၢစံးဘှါယ့တပၤန့ၣ်နီၤ အဝဲန့ၣ် ဆိကမိၣ်ဝဲဒၣ်လၢအမၤစံးဘှါယ့ဂ့ၤဒီးအပၢတၢ်ကသ့စ့ၢ်ကီး ဘၣ်ဆၣ်ဒီးနီၤ အဝဲန့ၣ် backfire မ့ၢ်နီၤ backfire စံးတၢ်န့ၣ်နီၤ ဒ်သိး နဂဲၤဒီးမ့ၣ်အူဒီးမ့ၣ်အူအီၣ်က့ၤနၤန့ၣ် ပစံးမ့ၢ်နီၤ. အဃိသတးန့ၣ်နီၤ lawsuit နီၤ လၢအဝဲန့ၣ် pending န့ၣ် အိၣ်ပာ်ဝဲဒၣ်နီၤ တၢတခါန့ၣ် Manhattan District Attorney Office နီၤ Manhattan အဝဲန့ၣ် ပီၢ်ရီဒၣ်ဝဲန့ၣ်နီၤ အဝဲသ့ၣ်ကွၢ်ဝဲဒၣ်လၢ Trump အဝဲန့ၣ် အတၢ်ဟဲနုာ်နီၤ organization နီၤ ဒီးအဝဲသ့ၣ်န့ၣ်နီၤ ထံၣ်န့ၢ်ဝဲဒၣ်လၢနီၤ ကီၢ်ခိၣ် Donald Trump န့ၣ်နီၤ တဟ့ၣ်လီၤဝဲဒၣ် tax record ဘၣ်နီၤ တဘျုးနံၣ်လံ ဒီးအဝဲသ့ၣ်န့ၣ်နီၤ subpoena ဘၣ်ဆၣ်တၢ်တဟ့ၣ်လီၤဘၣ် ခီဖျိလၢကီၢ်ခိၣ် Donald Trump ကဲကီၢ်ခိၣ်အဃိ ဘၣ်ဆၣ်ဒီးအဝဲမ့ၢ်ဟးထီၣ်လၢကီၢ်ခိၣ်လီၤန့ၣ် တကဲလၢကီၢ်ခိၣ်ဘၣ်န့ၣ်နီၤ တၢ်မၤန့ၢ်ဝဲဒၣ် tax return အဂ့ၢ်အကျိၤသ့ၣ်သ့ၣ် ဒီးဘၣ်မနုၤဃိလဲၣ်နီၤ Republican လၢကဒီသဒၢအီၤတအိၣ်လၢၤဘၣ်နီၤ အဃိသတးန့ၣ်နီၤ တၢ်ကလိာ်ကွီၢ်အီၤနီၤ ဘၣ်ဃးလၢအတဟ့ၣ်ဝဲဒၣ်တခါန့ၣ်နီၤ New York State Attorney General စ့ၢ်ကီးနီၤ အဝဲကွၢ်ဒၣ် Trump အဝဲန့ၣ် အတၢ်စုလီၢ်ခီၣ်ခိၣ်သ့ၣ်တဖၣ်လၢပှဲၤနီၤ ဒီးထံၣ်န့ၢ်ဝဲဒၣ်လၢနီၤ Trump ဒီးဟံၣ်ဖိဃီဖိန့ၣ် လ့ၣ်အီၣ်လီအီၣ်ဝဲဒၣ်တၢ်အိၣ်တၢ်ယၢၤမ့ၢ်နီၤ လၢဒ်သိးအဝဲသ့ၣ်ကဟးရှဲဝဲဒၣ်တၢ်ဟ့ၣ် tax အဂီၢ်နီၤ အဝဲမ့ၢ်အဲၣ်ဒိးလၢပှၤပာ်ဖျါထီၣ်မံၤလၢပှၤကဲဒိၣ်အကျါန့ၣ် တဲဝဲဒၣ်လၢတၢ်အိၣ်တၢ်ယၢၤပှဲၤအံၤပှဲၤအံၤ ဘၣ်ဆၣ်ဒီးပှၤမ့ၢ်ထၢဝဲဒၣ် tax လံန့ၣ် အဝဲတဲဒၣ်လၢ တနံၤညါအံၤန့ၣ် ယစံးပှၤယဆိ ယစ့တဟဲနုာ်ဘၣ်ဒ်အံၤဒ်ဘၣ်နီၤ ပတီထီၣ်ဖျါထီၣ်ဝဲနီၤ အဃိသတးန့ၣ် ဒ်သိးအဝဲကဟးရှဲဝဲဒၣ် ကဟ့ၣ်တၢ်ခိတၢ်သွဲဘျံးကဒံဘျံးကဒါနီၤ ဒီးဖဲလၢအဝဲကဲဒံးကီၢ်ခိၣ်အခါန့ၣ်နီၤ ပှၤမၤအီၤတသ့ဘၣ် ဘၣ်မနုၤဃိလဲၣ်နီၤ Republican လၢအဒီသဒၢအီၤအိၣ်နီၤ ဘၣ်ဆၣ်ဒီးအဝဲမ့ၢ်ဟးထီၣ်န့ၣ် အဝဲကကဲဒၣ်ပှၤနီၢ်မၢၢ်တဂၤလီၤနီၤ အိၣ်တ့ၢ်အ 71 သီလၢအဝဲကစံၣ်လီၤလၢအမူဒါဒီးကဲထီၣ်ပှၤနီၢ်မၢၢ်တဂၤအဃိသတးန့ၣ်နီၤ တၢ်လိာ်ကွီၢ်က့ၤအီၤသ့နီၤ ဒီးသၢခါတခါန့ၣ်နီၤ Attorney General လၢ Maryland ဒီး Washington DC တဖၣ်စ့ၢ်ကီးနီၤ ကလိာ်ကွီၢ်စ့ၢ်ကီးဝဲဒၣ်အီၤနီၤ ဘၣ်ဃးဝဲဒၣ်လၢအဝဲန့ၣ် အသူ အန့ၢ်ဘျုးဝဲဒၣ်လၢနီၤ ထံဂုၤကီၢ်ဂၤပဒိၣ်သ့ၣ်တဖၣ်နီၤ လၢအဝဲကဲဝဲဒၣ်ကီၢ်ခိၣ်အဆၢကတီၢ်န့ၣ် အဝဲတကြၢး ဘၣ်ဘျုးဝဲဒၣ်လၢစံးဘှါယ့ဘၣ် ဘၣ်ဆၣ်ဒီးနီၤ ထံဂုၤကီၢ်ဂၤ အဝဲငါလီၤဝဲဒၣ်တၢ်စုလီၢ်ခီၣ်ခိၣ်လၢထံဂုၤကီၢ်ဂၤခိၣ်နၢ်သ့ၣ်တဖၣ်နီၤ အဃိသတးန့ၣ်နီၤ ဘၣ်ဃးတၢ်ဂ့ၢ်ဝဲန့ၣ်စ့ၢ်ကီးနီၤ Maryland, Washington DC စ့ၢ်ကီးနီၤ အဝဲသ့ၣ် အိၣ်ခိးပာ်စၢၤဝဲလံနီၤ file ပာ်ဝဲအိၣ်လံနီၤ အဃိသတးန့ၣ် အိၣ်ဒၣ်လီၤလၢကတီၤထီၣ်လၢကွီၢ်ဘျီနီၤ ဒီးအဝဲန့ၣ် အဂၤတခါန့ၣ်နီၤ E. Jean Carroll defamation lawsuit နီၤ ပိာ်မုၣ်တဂၤလိာ်ကွီၢ်လၢအဝဲမၤတရီတပါဝဲနီၤ လၢ 1990 အပူၤ တၢ်ဝဲန့ၣ်ကီၢ်ခိၣ် Donald Trump တဲဝဲဒၣ်လၢပှၤတဂၤန့ၣ် တမ့ၢ်သးစၢ်အီၤဘၣ်နီၤ ဘၣ်ဆၣ်ဒီးနီၤ အဝဲန့ၣ် အဝဲပတဲတၢ်လဲၣ် အဝဲမ့ၢ်စံၣ်လီၤလၢကီၢ်ခိၣ်န့ၣ် တၢ်ကလိာ်ကွီၢ်က့ၤအီၤမ့ၢ်နီၤ ဒီးယဲၢ်ခါတခါန့ၣ်နီၤ Samuel Zerov defamation lawsuit မ့ၢ်နီၤ Zerov defamation lawsuit န့ၣ်နီၤ အဝဲန့ၣ်ပိာ်မုၣ်လၢအနုာ်လီၤဝဲဒၣ်ဒ်သိးအလါမဲာ်မ့ၢ်နီၤ မုၢ်ဂ့ၤဆဲးလၤလၢအဝဲအတၢ်ကရၢကရိန့ၣ်နီၤ တဲဒၣ်လၢအဝဲမၤပယွဲၢ်မ့ၢ်နီၤ sexually အဝဲန့ၣ် assault ဒ်သိး အဝဲန့ၣ် မၤပယွဲၢ်အီၤမ့ၢ်နီၤ အဃိသတးန့ၣ် ပှၤတဂၤစ့ၢ်ကီးကလိာ်ကွီၢ်အီၤ ဒီးဃုန့ၣ် Mary Trump နီၤ Mary Trump လၢအမ့ၢ်ဒၣ်ကီၢ်ခိၣ် Donald Trump အဖိဒိၣ်မုၣ်စ့ၢ်ကီးနီၤ တဲဝဲဒၣ်လၢအဝဲတံၤနီၤ လံၣ်အီၣ်လီအီၣ်ဝဲဒၣ်တၢ်စုလီၢ်ခီၣ်ခိၣ်လၢအဝဲကြၢးဒိးန့ၢ်ဘၣ်ဖဲလၢအပၢ်သံအခါနီၤ အဃိသတးန့ၣ် ကလိာ်ကွီၢ်စ့ၢ်ကီးဝဲနီၤ အဃိသတးန့ၣ် ကီၢ်ခိၣ် Donald Trump တစံၣ်လီၤဒံးဘၣ်နီၤ ဘၣ်ဆၣ်ဒီးနီၤ တၢ်လိာ်ကွီၢ်မ့ၢ်ဂ့ၤနီၤ အိၣ်ခိးပာ်ခိၣ်တပူၤ ဒ်န့ၣ်အသိးနီၤ အဝဲအစံးဘှါယ့စ့ၢ်ကီးတလဲၤသးဘၣ်ဘျိးဘၣ်ဒါဘၣ်ခီဖျိလၢနီၤ ပှၤလၢအမၤစံးဘှါယ့ဒီးသ့ၣ်တဖၣ်န့ၣ် တအဲၣ်ဒိးလၢအမံၤဟးဂီၤဃုာ်ဘၣ်အဃိန့ၣ်နီၤ ပတုာ်ကွံာ်ဝဲဒၣ် contract မ့ၢ်ဂ့ၤ cancel ဝဲဒၣ်မ့ၢ်ဂ့ၤနီၤ အိၣ်ထီၣ်ဝဲဒၣ်အဃိန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဒီးကီၢ်ခိၣ် Donald Trump အဂ့ၢ်နီၤ ဒီးတၢ်ကစီၣ်သ့ၣ်တဖၣ်ဟဲဝဲဒၣ်လၢ CNN ဒီးဟဲဝဲဒၣ်လၢ အဝဲန့ၣ် business နီၤ ဒီးဟဲစ့ၢ်ကီးဝဲဒၣ်လၢ VOA ယပာ်ဖှိၣ်ဝဲဒၣ်ခဲလၢာ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်, သုမ့ၢ်မ့ၢ်ဝဲဒၣ်ပှၤကွၢ် channel ဆိကတၢၢ်ဘျီန့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ် thumbs up ဒီးကွဲးလီၤ comment န့ၣ်တက့ၢ်. တၢ်ဘျုးကိးဂၤဒဲး.